อันนี้ไข่เจียว ไข่เจียวทอด ใส่อะไร ชื่อลำเดียว ผักชี มีอะไรบ้างข้างใน เป็นส่วนผสมคืออะไรแบบ เนี่ยก็เลยเป็นไก่ ไก่ นี่ไก่ใช่ไหม ไก่ แล้วก็หน่อไม้ แล้วก็หน่อไม้ ใช่ แล้วก็ข้าวเบ๊อะ ข้าวเบ๊อะ ครับ ข้าวเบ๊อะ เนี่ยผักงอแง ผักงอแง ครับ ใช่ อันนี้หน่อไม้ หน่อไม้ ครับ แล้วก็น้ำพริก น้ำพริก ปลา ครับ ครับผม ขอบคุณมากครับ สวัสดีครับ ขอบคุณมากครับ So this is like bamboo shoots. There's bamboo, there's chicken, လၢဟးထံၣ်ဆူက့ၤလံနီၤ, ကမ့ၢ် ဟဲက့ၤမ့ၢ်ကလီၤဝါလၢ က့ၤလံနီၤ, က့ၤလံ, က့ၤလံအီၣ်မ့ၢ်ကလီၤဝါဒီး အီၣ်မ့ၢ်ပှၤကညီတၢ်အီၣ်လီၤအံၤ တၢ်ကပီၤ, တၢ်ကပီၤတခါ မုၢ်ကညီဒၢးတခါဆီဒ် And what's this? น้ำพริก It's like chili, like chili pork. It's like made with chili. ဒိဒိထံ But like there's different types. It's not spicy. အီၣ်မ့ၢ်ပၢ်ဒီးကလီၤဝါဒီးပှၤကနၤလီၤ ကလီၤဝါပှၢ် ထံဆါလီၤနီၤ, ထံဆါ နကိးလၢကလီၤဝါလၢမ့ၢ် ကဘၣ်ဝံၣ်နီၤ, ဝံၣ်နီၤ, အဝဲ န YouTube မ့ၢ်ယဲလဲၣ်နဝဲ ယအိၣ်လၢယဖဲးနီၤ, ယဖဲးနီၤ, ယဖဲးနီၤ, အမ့ၢ်ခရံာ်မးနီၤ, အမ့ၢ်ခရံာ်နီၤ, ဝဲတဲတၢ်ကဲဝဲပုၢ်ဒ့လၢအမ့ၢ်ခရံာ်ယဲနီၤ, အဘူးဒီးဝဲလၢမ့ၢ်ထံၣ်သး, တၢ်ယဲမး န YouTube မ့ၢ်ယဲလဲၣ် စီၤပျီဝါထံ, စီၤပျီဝါထံနီၤ, ဝဲတဲတၢ်နီၤ, လၢ ပှၤစ့လၢ ပုၢ်ဒ့နၤမး, ကဲနၢ်ကီၢ်လီၤနီၤ, Hello, ထံဆါနီၤ, ကအီၣ်မ့ၤလီၤနီၤ, ကအီၣ်မ့ၤလီၤနီၤ, bye bye, တၢ်ဘျုး, Okay, eat. Okay. กินเลยครับ Get a bit of this going on. อันนี้ข้าวเบ๊อะ ข้าวเบ๊อะ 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 Karen food ข้าวเบ๊อะ It's good. ครับ Let me try. Let's try now. There's some bones in there. Yeah, there's chicken in this. Chicken. อร่อย อร่อย แซ่บหลาย แซ่บหลาย You know that, you know, in Isan? You know how to say อร่อย in Isan? แซ่บ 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 แซ่บหลาย Delicious. แซ่บอีหลี There's a different word for อร่อย The boys were all, they all went for the chili first. Yeah, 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 yeah. There can be, I'm just gonna have a little gentle try of it because sometimes they put like shrimp paste in it. Yeah, yeah. When it gets fishy. Yeah, yeah. Yeah, this is easier for me to eat than Isan food. Yeah. Isan food, I'm not so keen on. ขอบคุณครับ Okay, let's give this a go. The boys are into it, huh? แซ่บ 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 ครับ Okay. I'll go easy first. နကီၢ်လဲၣ်မးနီၤ, နကီၢ်ဝဲ, ကမ့ၢ်ကဲလဲၣ်, สวัสดีครับ ဒီပုၢ်ဒီဝဲၢ်ဖိကိးဒံကိးဂၤဒဲးနီၤ, ခါန့ၣ်ဒီးအိၣ်လၢက့ၤလံဟံၣ်မး, အနံၤညါလၢထံၣ်အသးလၢဒီပုၢ်ဝဲၢ်လၢကီၤလၤဝါယံၤ, လၢဒီပုၢ်ဝဲၢ်ကညီဖိနီၤ, အနံၤညါဟဲအီၣ်မ့ၤလၢအဝဲက့ၤလံဟံၣ်မး, ဟဲအီၣ်မ့ၤလၢဒဲး, ကညီတၢ်အီၣ်မး, အနံၤညါထံၣ်လိာ်သးလၢအဝဲကၠီအ့, တၢ်လဲၤပာ်နီၤ, ပာ်နီၤ, ဘၣ်ဒိလၢပျၢၤလီၤ, ဝံၣ်မး, ဝံၣ်မးနီၤ, ဘဲလၢဟီ ထံၣ်လၢမး, လၢဘၣ်ဒိန့ၣ်, အခါန့ၣ်, အကၠီအီၣ်မ့ၤမး, အမ့ၤလၢ, ဝံၣ်မး, ဝံၣ်မးဒီး, ကလီၤဝါတဲအီၤ ဘၣ်မူနီၤ ဝံၣ်မးဒီးဝဲ, ကလီၤဝါတဲ, က့ၤမးဖဲ ထံဆး ထံဆး အဝဲတဲပှၤကညီဘၣ်မးနီၤ, ဘၣ်ဖးဒိၣ်ညါ, လၢနအိၣ်ကံမဲန့ၣ် တဲပှၤကညီဘၣ်, ကးကီးလၢပှၤကညီမး, แปลว่าอะไรครับ แปลว่า ที่เชียงใหม่นี่พูดภาษาอังกฤษได้ไหม ได้นิดนึง ได้นิดนึง တၢ်ဘျုး တၢ်ဘျုး โอเค အိၣ်မူဆိးပၢ โอเค ဝံၤမး ဝံၤမး က့ၤမး ထံဆး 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 ကီၤလၤဝါတဲပှၤကညီဘၣ်နီၤ, လၢတဂၤ ကၠီကီၤလၤဝါဖးဒိၣ်ယလီၤနီၤ အခီဘၣ်လၢအဝဲ မီတီၢ်ပိာ်ခုၣ်မုၢ်ပျီမးနီၤ, အဝဲလဲၤထံလီၤဆူမဲၢ်ကွၢ်ဒၣ် လဲၤထံလီၤဆူမဲၢ်ကွၢ်လီၤ ဟဲက့ၤလီၤ အခီဘၣ်လၢမုၢ်ပျီကဲနီၤ, တၢ်န့ၣ်ဖးလဲၢ်ယဲ, ရ့လၢနဒိယၤရ့န့ၣ်, There's nothing unpleasant though. ကဒဲပှဲၤနီၤ, သ့လဲၤခံဂၤယါလီၤသဒၣ်, မီတီၢ်ပိာ်ခုၣ်ထံသးအိၣ်မဲၢ်ကွၢ်လီၤမး, ဟဲဆိတၢ်ဒီး, အစံးမးလဲၤန့ၣ်ဒီး အစံးဟါ, အစံးဟါလၢခံအီၤကဲနီၤ, ယကစးဝဲဒီး မငါဝဲခိၣ်လဲၣ် ယကစး ယကစးဝဲဒီး တဲတမံၤ, အစံးဟါဒီးလဲၤထံလီၤဆူန့ၣ်ဘၣ်, အစံးဟါဒီးလဲၤတလီၤဃံ, အစံးဟါလဲၤန့ၣ်, လၢက့ၤလံ တၢ်မ့ၢ်ဝဲဒၣ်ယိၤ လၢထံကျိပူၤန့ၣ် အဝဲ လီၤလၢထံလၢဖိသၣ်လၢန့ၣ်, အလဲၤတဲဘီမးန့ၣ်, ဝဲန့ၣ်ဒီဒူၣ် So food is not said the same way as rice. They use cow, right? Like, that's the most common way of But if you said cow, they would think rice, not food. It's the same. It's kind of interchangeable.